အိၣ်ဆူၣ်အိၣ်ချ့, အဆိစံးဘျုးဘၣ်ယွၤလၢအဟ့ၣ်ပှၤတၢ်ဆၢကတီၢ် ဒ်သိးဒီးပကသ့မၤလိသကိးအိၣ်ဘှံးနံၤတၢ်မၤလိဃုာ်ဒီးနသုန့ၣ်လီၤ. အပူၤကွံာ်တနွံ တၢ်မၤလိ ပမၤလိတ့ၢ်တၢ်ဂ့ၢ်ဘၣ်ဃးဒီးတၢ်အၢၣ်လီၤအီလီၤအထူအယိာ် အကဲဝဲဒၣ်တၢ်မၤလိသၢ, ဒီးတနွံညါအံၤအီၤဒ်န့ၣ် အကဲဝဲဒၣ်တၢ်မၤလိလွံၢ်. တၢ်မၤလိလွံၢ်အခိၣ်တီန့ၣ်မ့ၢ်ဝဲ နဘၣ်အဲၣ်ယွၤနကစၢ်. တချုးလဲၤဒံးဆူညါဘၣ်န့ၣ် ပကအိၣ်ဒီးတၢ်ထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ် ဒ်သိးဒီးပကသ့မၤလိသကိး နကလုၢ်နကထါ ခီဖျိအိၣ်ဘှံးနံၤတၢ်မၤလိအဃိန့ၣ်လီၤ. အဆိပျၢ်လၢပတၢ်ကမၣ်လၢအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပအၢၣ်လီၤပသူၣ်ပသးလၢနစုပူၤလီၤ. တူၢ်လိာ်ဘၣ်ပှၤ ပျၢ်လၢပတၢ်ကမၣ်လၢအိၣ်ဒီးပှၤတက့ၢ်. ပဃ့လၢနကပျဲလီၤနသးမုၢ်စီဆှံ ကအိၣ်လၢပသူၣ်ကံၢ်သးလဲပူၤ ဒီးကပၢဆှၢဘၣ်ပှၤန့ၣ်လီၤ. နကလုၢ်နကထါလၢသီၣ်ထီၣ်သ့ၣ်တဖၣ် တမ့ၢ်ထဲန့ၣ်လၢ ပကနၢ်ပၢၢ်အီၤတကးဒံးဘၣ်, ဒ်သိးဒီးပသ့ဆိကမိၣ်ဆိလၢပတၢ်အိၣ်မူပူၤ ပသ့အီၤမၤစၢၤဆိၣ်ဂ့ၤဘၣ်ပဝဲဒၣ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ်မၤစၢၤဆိၣ်ဂ့ၤဘၣ်စ့ၢ်ကီးပှၤလၢအဒိကနၣ်တၢ်ဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆၢကတီၢ်လၢအိၣ်တ့ၢ်သ့ၣ်တဖၣ်ပာ်လီၤလၢနစုပူၤလီၤ. အိၣ်ဒီးပှၤပၢဆှၢဘၣ်ပှၤန့ၣ်တက့ၢ်. ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဂ့ၤလံ ပကလဲၤဆူတၢ်မၤလိလွံၢ်, အခိၣ်တီမ့ၢ်ဝဲ နဘၣ်အဲၣ်ယွၤနကစၢ်. တၢ်ကလုၢ်ထူန့ၣ် ပထံၣ်န့ၢ်အီၤလၢ 5 မိၤၡ့ ဖိ 6 ဆၢဖိ 5, ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ ဒီးနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. လံာ်စီဆှံတဆၢအံၤန့ၣ် ပထံၣ် ပမ့ၢ်ကွၢ်ဃီၤဖဲ 5 မိၤၡ့ ဖိ 6 အဆၢဖိ 4 တုၤလၢ 9 န့ၣ် ပကထံၣ်န့ၢ်ဝဲဖဲန့ၣ်လီၤ. ဒီးတၢ်ကတိၤလၢဧ့ၤဘြံၤအကျိာ်အီၤဒ်န့ၣ် သူဝဲဒၣ် ရှမ တၢ်ကတိၤတဖျၢၣ်အံၤန့ၣ် ပှၤယူဒၤဖိမ့ၢ်ဃ့ဘါထုကဖၣ်တၢ်န့ၣ် အဝဲသ့ၣ်သူဝဲခဲအံၤခဲအံၤလီၤ. အခီပညီန့ၣ် အကါဒိၣ်မးနီၤ, လၢအကါဒိၣ်ကတၢၢ်အကျါန့ၣ် ဘၣ်က့ၤ ဝံၤဘျီဒ်န့ၣ် ပမ့ၢ်ကွၢ်ဖဲတၢ်ထုကဖၣ်အပူၤန့ၣ် ယွၤန့ၣ်ဘၣ်တၢ်ပာ်ဖျါအီၤလၢ ယွၤလၢအမ့ၢ်အတီ ဒီးယွၤန့ၣ်အိၣ်ထဲတဂၤလီၤ. သရၣ်လၢအကွဲးဝဲဒၣ်အိၣ်ဘှံးနံၤတၢ်မၤလိတဂၤအံၤန့ၣ် ပာ်ဖျါထီၣ်ဝဲဒၣ် ဧ့ၤဘြံၤအကျိာ်, တၢ်မ့ၢ်အီၤဒ်န့ၣ် အကွဲးလီၤဝဲဒၣ်လၢကလၤဝါ, ကွဲးထီၣ်ခူဝဲဒၣ်လၢကလၤဝါအကျိာ်မးနီၤ. ယကဖးယဲဖဲဖဲအံၤ, שמע ישראל אדוני אלוהינו אדוני אחד. ဖဲဖဲအံၤအိၣ်ဒီးအခီပညီယဲ, လၢကလၤဝါကျိာ်န့ၣ်စံးဝဲဒၣ် Hear, O Israel, the Lord our God, the Lord is one. လံာ်စီဆှံတဆၢအံၤအီၤဒ်န့ၣ် ပထံၣ်န့ၢ်အီၤလၢ 5 မိၤၡ့ 6 အဆၢဖိ 4 န့ၣ်လီၤ. လၢပှၤကညီအကျိာ်အီၤဒ်န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ကနၣ်တက့ၢ်, အံၣ်စရ့လးဧၢ, ယွၤပကစၢ်န့ၣ် မ့ၢ်ယွၤတဂၤဃီလီၤ. ယွၤလၢပှၤအံၣ်စရ့လးဖိ ဘူၣ်ထီၣ်ဘါထီၣ်အီၤန့ၣ် အကဲဝဲဒၣ်ပကစၢ်အံၤလီၤမးနီၤ, ယွၤပကစၢ် မ့ၢ်ယွၤတဂၤဃီလီၤ. ဒ်သိးယတဲတ့ၢ်ဖဲမုၢ်ကၢၢ်အံၤန့ၣ် ပှၤယူဒၤဖိသ့ၣ်တဖၣ်အံၤန့ၣ် ပာ်ဖျါထီၣ်ဝဲဒၣ် ယွၤလၢအဝဲသ့ၣ်ဘူၣ်ထီၣ်ဘါထီၣ်တဂၤအံၤန့ၣ် မ့ၢ်ယွၤလၢအမ့ၢ်အတီ ဒီးယွၤအိၣ်ထဲတဂၤလီၤ. ယွၤဃၣ်ဃၣ်တအိၣ်ဘၣ်. အခီပညီန့ၣ် ယွၤလၢပှၤအံၣ်စရ့လးဖိဘူၣ်ထီၣ်ဘါထီၣ်အီၤတဂၤန့ၣ် အိၣ်တဂၤ အိၣ်ထဲတဂၤဃီလီၤ. တၢ်မၤလိတနွံညါအံၤဂ့ၤဒိၣ်မး. ဖဲအံၤန့ၣ် အိၣ်ဝဲဒၣ်ယဲၢ်ပတီၢ်, တၢတထံၣ်န့ၣ် ဘၣ်မနုၤအဃိပဘၣ်အဲၣ်ယွၤလဲၣ်. ခံထံၣ်တထံၣ်န့ၣ် တၢ်အဲၣ်ယွၤဒီးတၢ်ပျံၤယွၤန့ၣ် ပကပာ်ဖှိၣ်အီၤဒ်လဲၣ်ဃီလဲၣ်. ဒီးသၢထံၣ်တထံၣ်န့ၣ် ဘၣ်မနုၤအဃိပဘၣ်အဲၣ်ယွၤလဲၣ်. ဒီးလွံၢ်ထံၣ်တထံၣ်န့ၣ် ပပာ်ဖျါထီၣ် ပတၢ်အဲၣ်ယွၤသ့ဒ်လဲၣ်ဃီလဲၣ်. ဒီးလၢအလီၢ်ခံကတၢၢ်အံၤဒ်န့ၣ် ပကဘၣ်အဲၣ်ယွၤဒ်လဲၣ်ဃီလဲၣ်. ခဲကနံၣ်အံၤပကလဲၤဆူတၢ်မၤလိ. တၢ်ဘျုးလီၤ. အဆိကတၢၢ်ပကလဲၤလၢ Sunday အတၢ်မၤလိ အခိၣ်တီန့ၣ် စံးဝဲဒၣ်လၢ ကဘၣ်အဲၣ်ယွၤ တဲဝဲဒၣ်. ဒီးစီၤမိၤၡ့ကွၢ်ကဒါက့ၤ အဝဲကတိၤတၢ်ပှၤအံၣ်စရ့လးဖိစးထီၣ်လၢခီၣ်ထံးတုၤလၢကတၢၢ်, ဝံၤဒီးအဝဲစးထီၣ်ဟ့ၣ်လီၤဝဲဒၣ်တၢ်သိၣ်တၢ်သီ လၢကဘၣ်တိၢ်န့ၢ်ဝဲ ဒ်သိးအဝဲသ့ၣ်တဖၣ် ကလဲၤနုာ်လီၤလၢကီၢ်လၢတၢ်အၢၣ်လီၤအီလီၤဒီးအဝဲသ့ၣ်အပၢ်န့ၣ်လီၤ. ဒီးအဝဲသ့ၣ်ဘၣ်ဒိကနၣ်ယွၤတၢ်သိၣ်တၢ်သီဒီးဂုၤထီၣ်ပသီထီၣ်, ဒီးအဝဲသ့ၣ်ဘၣ်ကဘၣ်ဆိၣ်ဂ့ၤလၢကစၢ်ယွၤန့ၣ်လီၤ. ဒီးယွၤမၢလီၤအဝဲသ့ၣ် တၢ်လၢအဝဲသ့ၣ်ဘၣ်မၤဒိၣ်ကတၢၢ်န့ၣ်မ့ၢ်ဝဲဒၣ် ဘၣ်သ့ၣ်နီၣ်ထီၣ်က့ၤကစၢ်ယွၤတၢ်မၤလိ, ဒ်သိးအဝဲသ့ၣ်တဖၣ်ကပၢၤဃာ်ဝဲဒၣ်အဝဲသ့ၣ်တဖၣ်အတၢ်အၢၣ်လီၤ, ဒီးမၤလၢပှဲၤဝဲဒၣ်တၢ်စံးပာ်န့ၣ်လီၤ. အဃိန့ၣ် စီၤမိၤၡ့ကတိၤတၢ်ဒီးအဝဲသ့ၣ်တဖၣ် ဒ်လဲၣ်န့ၣ် စံးဒၣ် 5 မိၤၡ့ 6 ဆၢဖိ 1 ဒီး 2 န့ၣ် ပကဖးဖဲတစဲးဖိ, ဒီးအံၤမ့ၢ်တၢ်မၤလိာ်ဒီးတၢ်သိၣ်တၢ်သီဒီးတၢ်စံၣ်ညီၣ်လၢ ယွၤသုကစၢ်မၤလိာ်ယၤလၢယကသိၣ်လီၤသီလီၤသု, ဒ်သိးသုကတိၢ်န့ၢ်အီၤ လၢကီၢ်ပူၤဖဲသုလဲၤမၤန့ၢ်အီၤ, ဒ်သိးသုကပျံၤယွၤနကစၢ် လၢနကတိၢ်န့ၢ်ကယဲၢ်အတၢ်သိၣ်တၢ်သီဒီး တၢ်မၤလိလၢယမၤလိနၤ နဲဒၣ်ဒီးနဖိခွါ နဖိခွါအဖိ တစိဒၣ်နၤ ဒီးလၢမုၢ်နံၤတဖၣ် ကထီထီၣ်အဂ့ၤလီၤ. အခီပညီန့ၣ် လံာ်စီဆှံတဆၢကတိၤတၢ်ဘၣ်ဃးဒီးစီၤမိၤၡ့တဲဝဲဒၣ်လၢကစၢ်ယွၤမၢအဝဲသ့ၣ်တဖၣ်တိၢ်န့ၢ်ယွၤတၢ်မၤလိ, ဒီးကဘၣ်ပျံၤယွၤဒီးတိၢ်န့ၢ်ယွၤတၢ်သိၣ်တၢ်သီ, ဒ်သိးအဝဲသ့ၣ်တဖၣ်ကလဲၤအိၣ်ဝဲဖဲန့ၣ်, ဒီးထဲအဝဲသ့ၣ်တဖၣ်တကးဘၣ် လီၤလၢဖိစိလံၤစိ, ဒ်သိးအဝဲသ့ၣ်တဖၣ်ကဒိကနၣ်ကစၢ်ကလုၢ်ကထါဒီးဘၣ်ဆိၣ်ဂ့ၤလၢကစၢ်ယွၤန့ၣ်လီၤ. ဒီးလံာ်စီဆှံဆၢလၢအဂၤတဆၢဒီးကတိၤဝဲဒၣ်ဖဲ 5 မိၤၡ့ 6 အဆၢဖိ 4 ဒီး 5 န့ၣ်, ကနၣ်တက့ၢ် အံၣ်စရ့လးဧၢ, ယွၤပကစၢ်န့ၣ်မ့ၢ်ကစၢ်တဂၤဃီလီၤ. ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲဒီးသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. ဒီးအဲၣ်ယွၤလၢသးဒီဖျၢၣ်ညါတၢ်ကတိၤတထံၣ်န့ၣ် လီၤသးပာ်ဒိၣ်မး, မ့ၢ်တၢ်လၢအကါဒိၣ်ကတၢၢ်လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးကစၢ်ယွၤအပှၤဂီၢ်မုၢ်တဖၣ်ဘၣ်တၢ်ကွဲဃီၤအဝဲသ့ၣ်တဖၣ်လၢကဒိကနၣ်ယွၤဒီးအဲၣ်ယွၤန့ၣ်လီၤ. ဒီးဒ်သ့ၣ်စကိးပဝဲဒၣ်သ့ၣ်တဖၣ် ကဘၣ်အဲၣ်ယွၤ, ဒီးတမ့ၢ်ထဲကဘၣ်အဲၣ်ယိယိဖိဘၣ်, ကဘၣ်အဲၣ်ယွၤလၢသူၣ်ကံၢ်သးလဲဒီးသးဒီဖျၢၣ်ညါဒီးပဂံၢ်ဘါခဲလၢာ်န့ၣ်လီၤ. အခီပညီန့ၣ်မ့ၢ်ဝဲဒၣ် ကဘၣ်အဲၣ်အီၤ, တၢ်လၢတၢ်အဲၣ်ယွၤန့ၣ် ကဘၣ်မ့ၢ်ဝဲဒၣ်တၢ်အဒိၣ်ကတၢၢ်, ဒိၣ်န့ၢ်ဒံးတၢ်ဂၤလၢပအဲၣ်တၢ်ဂၤသ့ၣ်တဖၣ်ဒ်န့ၣ်လီၤ. ဘၣ်နၤလၢမ့ၢ်လၢအဝဲမ့ၢ် ပနီၢ်ကစၢ်ဒီး ပတၢ်အိၣ်မူခဲလၢာ်ဒီးတၢ်ခဲလၢာ်အခီၣ်ထံးခီၣ်ဘိအဃိန့ၣ်လီၤ. အဃိန့ၣ် ယွၤကတိၤတၢ်ဒီးအပှၤဂီၢ်မုၢ်လၢ ကဘၣ်အဲၣ်အီၤ, ဒီးကအိၣ်ဒီးတၢ်ဒိကနၣ်အကလုၢ် ဒီးကအိၣ်ဒီးတၢ်သးတီဒီးလီၤ. ဒ်သိးစ့ၢ်ကီးပဝဲဒၣ်သ့ၣ်တဖၣ် ပကဘၣ်အဲၣ်ယွၤ ဒီးတိၢ်န့ၢ်တၢ်မၤလိ, ဒီးပကဘၣ်ဒီးတၢ်သးတီဒီးန့ၣ်လီၤ. တၢ်လၢတၢ်သးတီအခိၣ်ကျၢၢ်မ့ၢ်ဒၣ်တၢ်အဲၣ်အီၤလီၤ. မ့ၢ်လၢအဝဲမ့ၢ်ပှၤလၢအဲၣ်ပှၤဒိၣ်မးဒီးမၤန့ၢ်တၢ်လၢပဂီၢ်ခဲလၢာ်အဃိန့ၣ်လီၤ. ဒီးလံာ်စီဆှံအဂၤတဆၢဒီး 5 မိၤၡ့ 7 အဆၢဖိ 8 ဒီး 9 န့ၣ်, စီၤမိၤၡ့တဲဝဲသ့ၣ်တဖၣ်ဒ်လဲၣ်န့ၣ်, ယွၤကစၢ်န့ၣ်အဲၣ်သုဒိၣ်မး, ဒီးတိၢ်န့ၢ်ဝဲဒၣ်အတၢ်ဆိၣ်ဒီးသုပၢ်သ့ၣ်တဖၣ်, ဒီးမ့ၢ်ယွၤတဂၤလၢ ဒုးဟးထီၣ်ဝဲသုလၢကီၢ်အဲၤကူပတူးန့ၣ်လီၤ. ဒီးအဝဲမ့ၢ်ကစၢ်ယွၤတဂၤလၢအိၣ်ဒီးအကလုၢ်တီလီၤ. အဃိန့ၣ်ဒီးနဘၣ်တိၢ်န့ၢ်တၢ်မၤလိ, ပမ့ၢ်ကွၢ်ဖဲအဆၢဖိ 11 န့ၣ်, ဒီးနဘၣ်တိၢ်န့ၢ်တၢ်မၤလိဒီးတၢ်သိၣ်တၢ်သီဒီးတၢ်စံၣ်ညီၣ်လၢယမၤလိနၤလၢမုၢ်မဆါတနံၤအံၤ လၢနကဘၣ်မၤအီၤလီၤ. တၢ်ကါဒိၣ်ကတၢၢ်လၢကဘၣ်တိၢ်န့ၢ်ဒီးမၤအီၤန့ၣ်လီၤ. တၢ်လၢတၢ်အဲၣ်န့ၣ် ဆှၢပှၤဆူတၢ်ဒိကနၣ်လီၤ. ဒီးတၢ်မၤလိအဘီ 10 မ့ၢ်ဝဲဒၣ် တၢ်အဲၣ်တၢ်မၤလိလီၤ. ပမ့ၢ်ဒိကနၣ်တၢ်မၤလိဒီး ပသ့ၣ်ညါဒၣ်ပမ့ၢ်ပှၤလၢအဲၣ်ယွၤ, ပမ့ၢ်အဲၣ်ယွၤဒီးပတိၢ်န့ၢ်ဝဲဒၣ်အတၢ်မၤလိန့ၣ်လီၤ. တၢ်လၢတၢ်အဲၣ်ဒီးတၢ်ဒိကနၣ်န့ၣ် ပပာ်လီၤဖးတသ့ဘၣ်. တၢ်အဲၣ်လၢတအိၣ်ဒီးတၢ်ဒိကနၣ်မ့ၢ်တၢ်လၢသးလီၤသးအုးဒိၣ်ကတၢၢ်န့ၣ်လီၤ. ဒီးသုကနသ့ၣ်နီၣ်ဘၣ်ဒီး ကစၢ်ယ့ၣ်ၡူးခရံာ်စံးဝဲဒၣ်လၢ သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိတဖၣ်တက့ၢ်. ပှၤတနီၤစံးဝဲဒၣ် တၢ်မၤလိန့ၣ် ပတိၢ်န့ၢ်တန့ၢ်ဘၣ်. ဘၣ်ဆၣ်ဒီးပကွၢ်လၢလံာ်စီဆှံပူၤ ကစၢ်ယွၤ ကစၢ်ခရံာ်အၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်ဒ်လဲၣ်န့ၣ်, ပကဖး ယိၤဟၣ်ခိၣ် 4 အဆၢဖိ 15 ဒီး 16 န့ၣ်, သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိတဖၣ်တက့ၢ်. ဒီးယကဃ့တၢ်လၢယပၢ်ဒီးကဟ့ၣ်သုပှၤမၤစၢၤတၢ်အဂၤတဂၤ, ဒ်သိးကအိၣ်ဒီးသုလီၤစိၤလီၤထီလီၤ. ဒီးပမ့ၢ်တိၢ်န့ၢ်တၢ်မၤလိဒီး ပမ့ၢ်အဲၣ်ကစၢ်ခရံာ်ဒီး ကစၢ်ယ့ၣ်ၡူးခရံာ်စံးဒၣ်ဒ်လဲၣ်, ကဆှၢလီၤန့ၢ်ပှၤသးစီဆှံလၢကမၤစၢၤပှၤန့ၣ်လီၤ. အဃိန့ၣ်ဒီး ပှၤလၢအဲၣ်ယွၤန့ၣ် ကဘၣ်သ့ၣ်ညါယွၤ, ဒီးပှၤလၢအသ့ၣ်ညါယွၤန့ၣ် ကဘၣ်မ့ၢ်ပှၤလၢအတိၢ်န့ၢ်ယွၤကလုၢ်ကထါန့ၣ်လီၤ. လံာ်စီဆှံလၢအဂၤတဆၢဒီး 1 ယိၤဟၣ်ခိၣ် 2 ဆၢဖိ 4, ပှၤလၢအစံးယသ့ၣ်ညါလံအီၤန့ၣ်ဒီး တတိၢ်န့ၢ်ဘၣ်တၢ်မၤလိန့ၣ် မ့ၢ်ပှၤလၢအကတိၤတၢ်ကဘျံးကဘျၣ်ဒီး တၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. အခီပညီန့ၣ် ပကဘၣ်သ့ၣ်ညါယွၤ, အဲၣ်ယွၤဒီးတိၢ်န့ၢ်အတၢ်မၤလိပတၢ်အိၣ်မူန့ၣ်လီၤ. အဃိန့ၣ် ဒ်လံာ်စီဆှံပတၢ်မၤလိလၢတဘျီဝဲတဲဝဲအသိးန့ၣ် ပကဘၣ်အဲၣ်ယွၤ. အဃိန့ၣ်ဒီး မ်ပကအဲၣ်ယွၤလၢပသူၣ်ကံၢ်သးလဲ ဒီးသးဒီဖျၢၣ်ညါဒီး ပဂံၢ်ပဘါခဲလၢာ်တက့ၢ်. ဒီးပကဒိးန့ၢ်ဘၣ်ဒၣ် ယွၤတၢ်အၢၣ်လီၤအီလီၤလၢ မ့ၢ်ဝဲဒၣ်တၢ်မူထူယိာ်လၢပဂီၢ်န့ၣ်လီၤ. တၢ်ဘျုးလီၤ. ဆိကတၢၢ်စံးဘျုးကဒီးကစၢ်ယွၤဒိၣ်မး အဂ့ၢ်ဒ်လဲၣ် ယန့ၢ်ဘၣ်ကဒီးတၢ်ခွဲးတၢ်ယာ်တဘျီကဒီးလၢယကတဲဝဲဒၣ် ဘၣ်ဃးလၢအိၣ်ဘှံးနံၤတၢ်မၤလိမ့ၢ်နီၤ, ဒီးယစံးဘျုးစ့ၢ်ကီးသရၣ်သ့ၣ်တဖၣ်လၢအဟ့ၣ်ယၤတၢ်ခွဲးတၢ်ယာ်မ့ၢ်နီၤ. ယတၢ်ဂ့ၢ်န့ၣ် အကဲဒၣ်ပထံၣ်န့ၢ်အီၤဖဲ Monday မ့ၢ်နီၤ, အခိၣ်တီန့ၣ်လၢ to fear God နီၤ, အကဲဒၣ်လၢတၢ်ပျံၤကစၢ်ယွၤနီၤ, တၢ်ပျံၤကစၢ်ယွၤနီၤ. အကဲဒၣ်ပကစးထီၣ်ဝဲဒၣ်ပတၢ်မၤလိတဘျီညါအံၤလၢလံာ်စီဆှံတဆၢမ့ၢ်နီၤ, ပထံၣ်န့ၢ်အီၤဖဲ 5 မိၤၡ့ခိၣ် 6 အဆၢဖိ 2 နီၤ, ယွၤမိၤၡ့ခိၣ် 6 အဆၢဖိ 2 ဖဲအတဲပှၤ, ဒ်သိးနကပျံၤယွၤနကစၢ်လၢနကတိၢ်န့ၢ်ကယဲၢ်အတၢ်သိၣ်တၢ်သီ, ဒီးအတၢ်မၤလိာ်လၢယမၤလိာ်နၤ နဲဒၣ်ဒီးနဖိခွါ, ဒီးနဖိခွါအဖိခွါတစိၤဒၣ်နၤလၢမုၢ်နံၤတဖၣ်ကထီထီၣ်အဂ့ၢ်လီၤ. ဖဲန့ၣ် ကစၢ်ယွၤန့ၣ် အမၢပပျံၤအီၤနီၤ, ဒ်သိးလၢ ပကပျံၤအီၤ ဘၣ်ဒီးဖဲန့ၣ် အဝဲဟ့ၣ်လီၤပှၤစ့ၢ်ကီး တၢ်ဆိၣ်ဂ့ၤမ့ၢ်နီၤ, ပမ့ၢ်ပျံၤကစၢ်ယွၤန့ၣ် ဖဲန့ၣ် ပကန့ၢ်ဘၣ်စ့ၢ်ကီး မတၤလၢအတဲဒၣ်ပမုၢ်နံၤသ့ၣ်တဖၣ်န့ၣ် ကထီထီၣ်နီၤ. အဃိန့ၣ် တၢ်လၢတၢ်ပျံၤကစၢ်ယွၤန့ၣ် လီၤဂာ်ယဲလဲၣ်မ့ၢ်နီၤ, ပတၢ်မၤလိာ်တဘျီညါ ပကလဲၤကွၢ်စၢၤကွၢ်မ့ၢ်နီၤ. အဃိန့ၣ် ပကစးဖးကဒီးဝဲဒၣ်ဖဲ 5 မိၤၡ့ခိၣ် 10 အဆၢဖိ 12 နီၤ, ဒီးခဲကနံၣ်အံၤ အံၣ်စရ့လးဧၢ, မ့တမ့ၢ်ဘၣ်လၢနကပျံၤယွၤနကစၢ် လၢနကပူၤအကျဲခဲလၢာ်, ဒီးအဲၣ်အီၤ, ဒီးမၤယွၤနကစၢ်အတၢ်လၢနသူၣ်ကံၢ်သးလဲ ဒီးနသးဒီဖျၢၣ်ညါနီၤ. လံာ်စီဆှံတဆၢဟီဒ်န့ၣ် အတဲပှၤဘၣ်ဃးဝဲဒၣ်လၢ ပကဘၣ်အဲၣ်ကစၢ်ယွၤ ဘၣ်န့ၣ် ပကဘၣ်ပျံၤကစၢ်ယွၤစ့ၢ်ကီးလၢတဘျီဃီမ့ၢ်နီၤ. ဘၣ်န့ၣ် ပကကွၢ်ဖဲအခီပညီကဲလဲၣ်, ပကဘၣ်အဲၣ်ကစၢ်ယွၤ, ပကဘၣ်ပျံၤကစၢ်ယွၤလၢပသူၣ်ကံၢ်ပသးလဲဒီဖျၢၣ်ညါန့ၣ်လီၤ. ပမ့ၢ်ကွၢ်စ့ၢ်ကီး ကတိၤဒိခိၣ် 9 အဆၢဖိ 10 တဲဘၣ် တၢ်ပျံၤယွၤန့ၣ်မ့ၢ်တၢ်ကူၣ်သ့အခီၣ်ထံး, ဒီးတၢ်သ့ၣ်ညါတၢ်စီဆှံတဂၤန့ၣ် မ့ၢ်တၢ်ကူၣ်တၢ်ဆးလီၤ. ဖဲန့ၣ် ပကထံၣ်ဘၣ်ဝဲဒၣ် ကတိၤဒိတဲဘၣ်နီၤ, တၢ်ပျံၤယွၤန့ၣ်မ့ၢ်တၢ်ကူၣ်သ့အခီၣ်ထံးလီၤ. အဃိန့ၣ် ဖဲပကကွၢ်စ့ၢ်ကီးတၢ်လၢတၢ်ပျံၤကစၢ်ယွၤန့ၣ်လီၤဂာ်ယဲလဲၣ်နီၤ. ပသ့ၣ်ညါလံတၢ်လၢကစၢ်ယွၤန့ၣ် ဒီးလၢအတမိၣ်သးလၢပကပျံၤအီၤဘၣ်, တမ့ၢ်လၢပကနီၣ်ကစူၤ ပကဘါထီၣ်အီၤကဲန့ၣ်တမ့ၢ်ဘၣ်နီၤ. ဘၣ်မနုၤအဃိလဲၣ်, ပကထံၣ်ဘၣ်ဝဲဒၣ်ဒီးလၢထံးလၢသီန့ၣ်နီၤ, မုၣ်ကီၤလံၢ်ပူထီၣ်အီၤန့ၣ် ဖဲအတမၤသံမုၣ်ကီၤလံၢ်ဘၣ်နီၤ. ဘၣ်မနုၤအဃိလဲၣ်, အမ့ၢ်မၤသံ မ့ၢ်မၤလီၤမၢ်မုၣ်ကီၤလံၢ်တဘျီဃီန့ၣ် ဟီၣ်ခိၣ်ဖိသ့ၣ်တဖၣ်န့ၣ် မူခိၣ်ကလူးသ့ၣ်တဖၣ်န့ၣ် ကဘါထီၣ်အီၤလၢတၢ်ပျံၤတၢ်ဖုးအပူၤယဲန့ၣ်မ့ၢ်နီၤ. ပကထံၣ်ဘၣ်ဒၣ် ဒ်သိးလၢ ကစၢ်ယွၤန့ၣ် တလိၣ်ဘၣ်ဝဲဒၣ် ပကဘါထီၣ်လၢတၢ်ပျံၤတၢ်ဖုးအပူၤယဲန့ၣ်ဘၣ်နီၤ. အဃိသတးန့ၣ် တၢ်လၢတၢ်ပျံၤကစၢ်ယွၤန့ၣ် အခီပညီကဲလဲၣ်မ့ၢ်နီၤ. ပကထံၣ်ဘၣ်ဝဲဒၣ်ဒ်သိးလၢအလီၤဂာ်ဒ်သိးလၢ ပကွၢ်စ့ၢ်ကီးအဒိမ့ၢ်နီၤ, ပကဲဝဲဒၣ် အလီၤဂာ်ဒ်သိးလၢ မိၢ်လၢဖိမ့ၢ်နီၤ. မိၢ်လၢဖိန့ၣ် ဒ်သိးလၢ မိၢ်တဂၤလၢအဝဲအဲၣ်အဖိဒီးလၢ အဝဲသိၣ်လိနဲၣ်ယုၤအဖိလၢဒီးလၢတၢ်သိၣ်တၢ်သီန့ၣ် အဖိသ့ၣ်တဖၣ်န့ၣ် ပာ်ကဲအီၤ, အဖိသ့ၣ်တဖၣ်န့ၣ်အဲၣ်အီၤ. အဃိန့ၣ်ဒီးလၢပကဲဝဲဒၣ် ပှၤဟီၣ်ခိၣ်ဖိနီၤ, ပကဲဝဲဒၣ်ပှၤတၢ်ဒဲးဘးဖိန့ၣ် ပလၢပှဲၤဒီးတၢ်ဒဲးဘး, ယဘၣ်ဒ်ဖဲန့ၣ် ပဂံၢ်စၢ်ဘါစၢ် ပဘၣ်ဒိးသန့ၤအသးလၢကစၢ်ယွၤလၢလၢက့က့လီၤမ့ၢ်နီၤ. အဃိန့ၣ် အခီပညီတၢ်ပျံၤကစၢ်ယွၤန့ၣ် အလီၤဂာ်ဒီးလၢပသ့ၣ်ညါလၢကစၢ်ယွၤန့ၣ် အကဲဝဲဒၣ်တၢ်ဒိၣ်တၢ်မုၢ်ထဲထဲလဲၣ်, ကစၢ်ယွၤန့ၣ် အလီၤကမၢကမၣ်ထဲထဲလဲၣ်, ကစၢ်ယွၤန့ၣ် အစိကမီၤဒိၣ်ထဲထဲလဲၣ်, ကစၢ်ယွၤန့ၣ် အမ့ၢ်အတီထဲထဲလဲၣ်, ကစၢ်ယွၤန့ၣ် အတီဝဲလိၤဝဲထဲထဲလဲၣ်, ပသ့ၣ်ညါအီၤအဃိန့ၣ် မနုၤလၢပပာ်ကဲကစၢ်ယွၤ, တၢ်ပျံၤခါန့ၣ် အခီပညီကဲန့ၣ်မ့ၢ်နီၤ, ပပာ်ကဲကစၢ်ယွၤ, ဘၣ်ဖဲန့ၣ် ပအဲၣ်အီၤ ပပျံၤအီၤ, အခီပညီကဲန့ၣ်မ့ၢ်နီၤ. ယဘၣ်ဒ်ဖဲန့ၣ် ပကထံၣ်ဘၣ်ဝဲဒၣ်ဒ်သိးလၢပကဲဝဲဒၣ်ပှၤလီၤလၢတၢ်ဒဲးဘးဖိအသိးန့ၣ် ပမ့တမ့ၢ်လၢကစၢ်ယွၤအတၢ်သးကညီၤအတၢ်အဲၣ်ဘၣ်န့ၣ် ပကတုၤလၢတၢ်ဟးဂူာ်ဟးဂီၤလီၤမ့ၢ်ဧါနီၤ. ယဘၣ်ဖဲန့ၣ် ပကကွၢ်စ့ၢ်ကီး အ့းဖ့းစူးခိၣ် 2 အဆၢဖိ 1 တုၤလၢ 10 နီၤ, အ့းဖ့းစူးခိၣ် 2 အဆၢဖိ 1 တုၤလၢ 10 ဖဲအတဲပှၤ တၢ်ခါအီၤဒ်န့ၣ် ယတဖးလီၤဘၣ်နီၤ, မ့ၢ်ဖးန့ၣ်အိၣ်ဖးထီမ့ၢ်နီၤ. တၢ်ခါအီၤဒ်န့ၣ် အတဲပှၤဘၣ်ဃးဝဲဒၣ်လၢ ကစၢ်ခရံာ်န့ၣ် ဟဲလီၤတူၢ်သံသးလၢပဂီၢ်နီၤ, ကစၢ်ခရံာ်န့ၣ် အကဲဝဲဒၣ်လၢ အဝဲဟဲပှ့ၤက့ၤပှၤ ဘၣ်ဒ်သိးလၢပကန့ၢ်ဘၣ်ဝဲဒၣ်သး အတၢ်အိၣ်မူလၢအသီမ့ၢ်နီၤ. ဒ်န့ၣ်အသိးလီၤ, ပမ့ၢ်ကွၢ် ပမ့ၢ်ထိၣ်တတြီက့ၤလီၤပသးလၢပှၤအံၣ်စရ့လးဖိလၢညါန့ၣ်နီၤ, ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်ကဲကုၢ်လၢကီၢ်အဲၤကူပတူးနီၤ. ယဘၣ်ဒ်ဖဲန့ၣ်န့ၣ် ကစၢ်ယွၤန့ၣ် ခီဖျိလၢအတၢ်အဲၣ်ဘၣ်အဝဲသ့ၣ်နီၤ, ကစၢ်ယွၤန့ၣ် နၢ်ဟူအဝဲသ့ၣ်တၢ်ကအုကစွါအဃိန့ၣ် ကစၢ်ယွၤန့ၣ် မၤထူၣ်ဖျဲးအဝဲသ့ၣ်လၢတၢ်ကဲကုၢ်အလီၢ်နီၤ. ဒ်န့ၣ်အသိးလီၤ ပဆၢကတီၢ်ခဲအံၤစ့ၢ်ကီး ပကဲဝဲဒၣ် ပကဲကုၢ် တၢ်ဒဲးဘးအကုၢ်မ့ၢ်နီၤ. အဃိန့ၣ် ကစၢ်ခရံာ်န့ၣ် ဟဲလီၤတူၢ်သံသးလၢပဂီၢ်, ကစၢ်ခရံာ်န့ၣ် အဲၣ်ပှၤဒိၣ်မး ဒီးဟဲလီၤတူၢ်သံသးလၢပဂီၢ်အဃိန့ၣ် ပမ့ၢ်ကွၢ်က့ၤတၢ်သ့ၣ်တဖၣ်န့ၣ်န့ၣ်နီၤ, အကြၢးသိးလၢ ပတကြၢးပာ်ကဲဝဲဒၣ် ဒီးပတကြၢးအဲၣ် ပတကြၢးပျံၤဝဲဒၣ်ကစၢ်ခရံာ်ကစၢ်ယွၤမ့ၢ်နီၤ. အဃိန့ၣ် လီၢ်ခံကတၢၢ်န့ၣ် ပကစးကွၢ်ကဒီးလၢလံာ်စီဆှံလီၢ်ခံကတၢၢ်တဆၢမ့ၢ်နီၤ, လီၣ်ဖျါခိၣ် 14 အဆၢဖိ 6 တုၤလၢ 7 န့ၣ် ဖဲအတဲဝဲ, ဒီးကလူးအဂၤယူၤလၢ ဒီးယထံၣ်ကလူးအဂၤတဂၤယူၤလၢတၢ်ဖးဖီ အိၣ်ဒီးတၢ်သးခုကစီၣ်အထူအယိာ်, ဒ်သိးအကစံၣ်တဲၤတဲလီၤပှၤအိၣ်လၢဟီၣ်ခိၣ်ချၢ, ဒီးကယဲၢ်ပှၤအကလုာ်, ဒီးပှၤအဒူၣ်, ဒီးပှၤကတိၤတၢ်အကျိာ်, ဒီးပှၤဂီၢ်မုၢ်ခဲလၢာ်, ဒီးစံးဝဲလၢအကလုၢ်သီၣ်ဖးဒိၣ်, ပျံၤယွၤဒီးစံးထီၣ်ပတြၢၤအီၤတက့ၢ်. အဂ့ၢ်ဒ်အံၤ, စံၣ်ညီၣ်တၢ်နၣ်ရံၣ်ဘၣ်လံ, ဒီးဘူၣ်ထီၣ်ဘါထီၣ်ပှၤလၢအတ့လီၤမူခိၣ်, ဒီးဟီၣ်ခိၣ်, ဒီးပီၣ်လဲၣ်, ဒီးထံထီၣ်ပၢၢ်တဖၣ်န့ၣ်တက့ၢ်နီၤ. ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤန့ၣ် အဲၣ်ပှၤဒိၣ်မး, ကစၢ်ယွၤန့ၣ် တမိၣ်သးလၢပတုၤလၢတၢ်ဟးဂူာ်ဟးဂီၤနီတဂၤဘၣ်နီၤ. အဃိန့ၣ် အဝဲဟ့ၣ်ပလီၢ်ပှၤ, လၢမတၤလၢပကပျံၤအီၤ, ပကအဲၣ်အီၤ ပကပျံၤအီၤ ဒီးပကဘူၣ်ထီၣ်ဘါထီၣ်ဝဲဒၣ်ကစၢ်ယွၤမ့ၢ်နီၤ. အဂ့ၢ်ဒ်လဲၣ်, ပကထံၣ်ဘၣ်ဝဲဒၣ်ခီဖျိလၢကစၢ်ယွၤအတၢ်အဲၣ်ပှၤဒိၣ်ဝဲအါဝဲထဲလဲၣ်အဃိန့ၣ် ဝဲဟ့ၣ်လီၤပှၤဝဲဒၣ်ကစၢ်ခရံာ်နီၤ, ကစၢ်ခရံာ်န့ၣ်ဟဲတူၢ်သံတၢ်လၢပဂီၢ်နီၤ. အဃိန့ၣ် ပတၢ်မၤလိတဘျီညါဒ်ပထံၣ်ဘၣ်စဲးစဲးလီၤမ့ၢ်နီၤ, တၢ်လၢတၢ်ပျံၤကစၢ်ယွၤန့ၣ်အလီၤဂာ်ကဲလဲၣ်နီၤ. ခီပညီဒ်လၢ ခီဖျိလၢကစၢ်ယွၤန့ၣ် ဒိၣ်ဝဲတီဝဲထဲလဲၣ် ဒီးကစၢ်ယွၤန့ၣ်အလီၤလးဝဲထဲလဲၣ်, ကစၢ်ယွၤန့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံကစၢ်ထဲထဲလဲၣ်အဃိန့ၣ် ပသ့ၣ်ညါ ဒီးအဃိန့ၣ် ပက့ၤအဲၣ်အီၤ ပကပျံၤအီၤ ဒီးပက့ၤပာ်ကဲကဒါအီၤမ့ၢ်နီၤ. အဃိန့ၣ်နီၤ လီၢ်ခံကတၢၢ်န့ၣ်ဒီးလၢ ဒီပုၢ်ဝဲၢ်ဒီးလၢသရၣ်သမါသ့ၣ်တဖၣ်နီၤ, အကဲဒီးလၢမ်ပကအဲၣ်ဆၢက့ၤကစၢ်ယွၤ မ်ပကပျံၤဒီး ပကသ့ၣ်ညါလၢကစၢ်ယွၤန့ၣ် အဒီးလၢအကဲတၢ်အဲၣ်တၢ်ကွံကစၢ် ဒီးဒိၣ်ဝဲတီဝဲထဲလဲၣ်မ့ၢ်နီၤ. အဃိန့ၣ် တၢ်မၤလိတနွံညါဒ်ထဲထဲန့ၣ်လီၤနီၤ. မ်ကစၢ်ယွၤဆိၣ်ဂ့ၤဘၣ်သုကိးဂၤဒဲး, ဒီးမ်သုကလၢပှဲၤတၢ်ဂံၢ်တၢ်ဘါတၢ်ဆူၣ်ချ့ကိးဂၤဒဲးတက့ၢ်နီၤ. တၢ်ဘျုးဒိၣ်မး န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးတဘျီလံ လၢကဘၣ်စံးတိၤဝဲဒၣ်ကစၢ်ကလုၢ်ကထါန့ၣ်လီၤ. တနံၤညါအံၤ လၢယကဘၣ်တဲန့ၣ်မ့ၢ်ဝဲဒၣ် Tuesday မုၢ် 3 နံၤ, အခိၣ်တီမ့ၢ်ဝဲဒၣ် အဝဲအဲၣ်ဆိပှၤ, အဝဲအဲၣ်ဆိပှၤ. ယဲၢ်မိၤၡ့ခိၣ် 4 ဆၢဖိ 37 န့ၣ် စံးဝဲဒ်လဲၣ်, စီၤမိၤၡ့ပာ်ဖျါထီၣ်ဝဲဒၣ်ယွၤတၢ်အဲၣ် ဆူပှၤအံၣ်စရ့လးဖိအအိၣ်န့ၣ်လီၤ. ဒီးအဝဲစံးဝဲဒ်လဲၣ်, ယွၤအဲၣ်ဝဲဒၣ်နပၢ်သ့ၣ်တဖၣ်, ဒီးဃုထၢဝဲဒၣ်ဒ်သိးလၢကဆိၣ်ဂ့ၤဝဲဒၣ်အစၢၤအသွဲၣ်သ့ၣ်တဖၣ်, ကဒဲးဘၣ်ဒီး ယွၤနီၢ်ကစၢ် ကိးထီၣ်က့ၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢကီၢ်အဲၤကူပတူးပူၤ လၢကုၢ်လီၢ်, အဝဲအံၤပာ်ဖျါထီၣ်ဝဲဒၣ် ယွၤအတၢ်စိတၢ်ကမီၤန့ၣ်လီၤ. ယဲၢ်မိၤၡ့ခိၣ် 7 အဆၢဖိ 8 န့ၣ် စံးဝဲဒ်လဲၣ်, ယွၤအဲၣ်ဝဲဒၣ်သု, ကဒဲးဘၣ် ဒီးခီဖျိလၢအဲၣ်ဘၣ်သုအဃိသတးဒီး ယွၤမၤပူၤဖျဲးသုလၢကုၢ်လီၢ် ကဒဲးဘၣ် လၢစီၤပၤဖၤရိၤအစုပူၤ လၢကီၢ်အဲၤကူပတူးပူၤန့ၣ်လီၤ. ယွၤကအဲၣ်သု, ကဒဲးဘၣ်ဒီးကဆိၣ်ဂ့ၤသု, ဒီးကဟ့ၣ်ဝဲသု ဖိသ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. ကဒဲးဘၣ်ဒီးကဟ့ၣ်သုတၢ်လီၢ်တၢ်ကျဲ လၢအိၣ်ဒီး ဟီၣ်ခိၣ်ညၣ်ထံၣ်ဂ့ၤ, ကဒဲးဘၣ်ဒီးကဟ့ၣ်သုဆၣ်ဖိကီၢ်ဖိအါအါဂီၢ်ဂီၢ်န့ၣ်လီၤ. တုၤမ့ၢ်လၢသုလဲၤတုၤလၢကီၢ်တၢ်စံးပာ်, ကီၢ်တၢ်စံးပာ်တခါလၢအၢၣ်လီၤအီလီၤတၢ်ဒီးသုပၢ်သ့ၣ်တဖၣ်န့ၣ်, ဖဲန့ၣ်ဒီး သုကကူးဘၣ်ဝဲဒၣ် ဘုသ့ၣ်တဖၣ်အါအါဂီၢ်ဂီၢ်, ကဒဲးဘၣ် သုကအိၣ်ဒီးဝဲစ့ၢ်ကီး စပံးထံသ့ၣ်တဖၣ်, ဒီးသ့ၣ်စးယံးအသိသ့ၣ်တဖၣ်, ကဒဲးဘၣ်ဒီးဖဲန့ၣ် သုကအိၣ်ဒီးစ့ၢ်ကီး ဆၣ်ဖိကီၢ်ဖိလၢအမ့ၢ်ဝဲဒၣ် ကျီမ့ၢ်ဂ့ၤ, သိမ့ၢ်ဂ့ၤ, ဒီးမဲာ်တဲးလဲးသ့ၣ်တဖၣ်မ့ၢ်ဂ့ၤစ့ၢ်ကီးလီၤ. ယဲၢ်မိၤၡ့ 23 အဆၢဖိ 5 န့ၣ် စံးဝဲလဲၣ်, ယွၤသမၢက့ၤဝဲဒၣ် ဒ်သိးအကဒိကနၣ်ဝဲဒၣ်စီၤဘံလး, ဒီးယွၤန့ၣ် ဃၣ်တရံးက့ၤဝဲဒၣ် တၢ်ဆိၣ်အၢဆူတၢ်ဆိၣ်ဂ့ၤန့ၣ်လီၤ. ခီဖျိလၢယွၤန့ၣ် အဲၣ်သုအဃိန့ၣ်လီၤ. ယွၤတဂၤလၢပဘူၣ်ထီၣ်ဘါထီၣ်အီၤလၢမုၢ်မဆါတနံၤညါန့ၣ် ဆီတလဲက့ၤဝဲဒၣ်တၢ်ဆိၣ်အၢဆူတၢ်ဆိၣ်ဂ့ၤသ့ဝဲန့ၣ်လီၤ. ယဲၢ်မိၤၡ့ခိၣ် 33 အဆၢဖိ 3 န့ၣ် စံးဝဲဒ်လဲၣ်, ယွၤအဲၣ်ဝဲဒၣ်အပှၤဂီၢ်မုၢ်, ဒီးအပှၤဂီၢ်မုၢ်သ့ၣ်တဖၣ်န့ၣ် ပိာ်ထွဲဝဲဒၣ်အခီၣ်လီၢ်, ကဒဲးဘၣ်ဒီး တူၢ်လိာ်ဝဲဒၣ်အတၢ်သိၣ်လိသီလိသ့ၣ်တဖၣ်န့ၣ်လီၤ. အဝဲအံၤသိၣ်လိပှၤတၢ်မနုၤလဲၣ်, ပှၤသ့ၣ်တဖၣ်လၢအဲၣ်ယွၤန့ၣ် ကဘၣ်ပိာ်ထွဲဝဲဒၣ်ယွၤအခီၣ်လီၢ်, ကဒဲးဘၣ်ဒီးကဘၣ်တူၢ်လိာ်ဝဲဒၣ် ကစၢ်ခရံာ်အတၢ်သိၣ်လိသီလိသ့ၣ်တဖၣ်စ့ၢ်ကီးလီၤ. လၢယဲၢ်မိၤၡ့အပူၤန့ၣ် စီၤမိၤၡ့တဲဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် တဘျီဝံၤတဘျီ တဘျီဝံၤတဘျီ ဘၣ်ဃးဒီးယွၤအတၢ်အဲၣ်, ဒီးအဲၣ်ဝဲဒၣ်အပၢ်သ့ၣ်တဖၣ် ဒီးအဲၣ်ဝဲဒၣ်အဝဲသ့ၣ်တဖၣ်န့ၣ်လီၤ. တမ့ၢ်ထဲဒၣ်လၢတၢ်ကတိၤဘၣ်. မ့ၢ်တခီ ယွၤပာ်ဖျါထီၣ်ဝဲဒၣ်အတၢ်အဲၣ်ခီဖျိလၢအတၢ်ဟူးတၢ်ဂဲၤစ့ၢ်ကီးလီၤ. ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တဖၣ်လီၤဃံၤဘၣ်ဆၣ်, ဒီးအဝဲသ့ၣ်တဖၣ်န့ၣ် မၤကမၣ်တၢ်ဘၣ်ဆၣ်သနာ်က့န့ၣ် ယွၤအတၢ်အဲၣ်အဝဲသ့ၣ်တဖၣ်န့ၣ် အိၣ်ဂၢၢ်အိၣ်ခၢဝဲဒၣ် ကဂၢၢ်ကကျၢၤန့ၣ်လီၤ. တုၤမ့ၢ်လၢပှၤအံၣ်စရ့လးဖိသ့ၣ်တဖၣ် သမၢက့ၤဝဲဒၣ်ယွၤလၢကနုာ်ဝဲလၢကီၢ်ကနၤဧၣ်အပူၤန့ၣ်ဒီး ယွၤန့ၣ် သးဒိၣ်ဝဲသ့ၣ်တဖၣ်, ဒီးယွၤစၢဃီၤကဒါက့ၤဝဲသ့ၣ်တဖၣ်လၢပှၢ်မုၢ်ကနၢ လၢအဟးဝ့ၤဝီၤဝဲဒၣ် ပှၢ်မုၢ်ကနၢအနံၣ် 40 န့ၣ်လီၤ. ဘၣ်ဆၣ်သနာ်က့န့ၣ် ယွၤအဲၣ်ဒံးအဝဲသ့ၣ်တဖၣ်, ဖဲအဝဲသ့ၣ်ဟးဝ့ၤဝီၤလၢပှၢ်မုၢ်ကနၢအတီၢ်ပူၤန့ၣ် ယွၤကတဲာ်ကတီၤတၢ်လၢအဝဲသ့ၣ်အဂီၢ် လၢကအီၣ်ဘၣ်အီဘၣ်အဂီၢ် လၢကအိၣ်မၤနး လၢအဝဲသ့ၣ်တဖၣ်နံၣ် 40 တီၢ်ပူၤန့ၣ် လၢတဘၣ်ဖှံဘၣ် တဘၣ်ကူးဘၣ်, ယွၤကတဲာ်ကတီၤတၢ်လၢအဝဲသ့ၣ်အဂီၢ်န့ၣ်လီၤ. ဒီးအကူကၤလၢအဝဲသ့ၣ်ကၤ ဖိသ့ၣ်တဖၣ်စ့ၢ်ကီး အနံၣ် 40 တီၢ်ပူၤန့ၣ် တယာ်ဘၣ်. ကဒဲးဘၣ်ဒီး ခီၣ်ဖံးလၢအဝဲသ့ၣ်ဒၢးဒၣ်လဲာ် နံၣ် 40 တီၢ်ပူၤန့ၣ် တလိၣ်ပှ့ၤအသီဘၣ်, တယာ်စ့ၢ်ကီးဘၣ်န့ၣ်လီၤ. 1 ယိၤဟၣ် 4 ဆၢဖိ 17 န့ၣ် ပအဲၣ်ဝဲဒၣ်ယွၤ ခီဖျိလၢအဝဲအဲၣ်ဆိပှၤအဃိန့ၣ်လီၤ. ခီမ့ၢ်န့ၣ် ပအဲၣ်ယွၤ, ပအဲၣ်ဆိယွၤတမ့ၢ်ဘၣ်, ယွၤန့ၣ်အဲၣ်ဆိပှၤန့ၣ်လီၤ. တုၤမ့ၢ်လၢယွၤတ့လီၤဝဲဒၣ်နီၢ်အုဒီးစီၤအၤဒၣ်ဝံၤအလီၢ်ခံ အဆိကတၢၢ်မၤဝဲတၢ်မနုၤလဲၣ်. အဆိကတၢၢ်န့ၣ် ဆိၣ်ဂ့ၤဝဲအဝဲသ့ၣ်တဖၣ်န့ၣ်လီၤ. တၢ်လၢယွၤအ nature န့ၣ် မ့ၢ်ပှၤတဂၤလၢအဲၣ်ဒိးဆိၣ်ဂ့ၤဘၣ်သးဝဲဒၣ်နၤယၤသ့ၣ်တဖၣ်န့ၣ်လီၤ. ဘၣ်မနုၤဃိလၢအဲၣ်ဒိးဆိၣ်ဂ့ၤဘၣ်သးဝဲဒၣ်နၤယၤသ့ၣ်တဖၣ်န့ၣ်လဲၣ်. တၢ်ဂ့ၢ်န့ၣ် အဲၣ်ဒိးဘၣ်သးလၢပဝဲသ့ၣ်တဖၣ် ဘီၣ်ထီၣ်ညီထီၣ်ဒီးကဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ. ကဒဲးဘၣ်ဒီး ဘၣ်မနုၤဃိလၢအဝဲဆိၣ်ဂ့ၤပှၤန့ၣ်လဲၣ်. ဒ်သိးလၢပကသ့ၣ်ညါက့ၤဒၣ်အတၢ်အဲၣ်, ဒီးဒ်သိးလၢပကအဲၣ်ဆၢကဒါက့ၤအီၤ, ဒ်သိးလၢပကပာ်လုၢ်ပာ်ပှ့ၤဝဲဒၣ်အတၢ်အဲၣ်အဃိန့ၣ် အဝဲအဲၣ်ဆိပှၤန့ၣ်လီၤ. အ့းဖ့းစူး 1 ဆၢဖိ 4 န့ၣ်စံးလဲၣ်, ယွၤန့ၣ်အဲၣ်ပှၤဆံးအါလဲၣ်. ဒီး တုၤဒၣ်လဲာ်လၢတချုးလၢတ့လီၤဝဲဒၣ်ဟီၣ်ခိၣ်အံၤဒၣ်လဲာ်န့ၣ် ယွၤန့ၣ်အဲၣ်ပှၤ, ဒီးဃုထၢပှၤ ဒ်သိးလၢပကစီဆှံဝဲ, ဒီးသ့ၣ်ညါဝဲဒၣ်လၢပှၤကညီကမၤတၢ်ဒဲးဘးဘၣ်ဆၣ်သနာ်က့န့ၣ် ခီဖျိလၢအဝဲအတၢ်အဲၣ်အဃိ လၢအမဲာ်ချံပူၤန့ၣ် ပဝဲသ့ၣ်တဖၣ်န့ၣ် ဖျါမးလၢပတၢ်ကမၣ်တအိၣ်ဘၣ်. ကဒဲးဘၣ်ဒီး ပစီဆှံဝဲစ့ၢ်ကီးလၢအဝဲအမဲာ်ချံပူၤန့ၣ်လီၤ. ဘၣ်မနုၤလဲၣ်န့ၣ် ယွၤအတၢ်အဲၣ်န့ၣ် ကးဘၢတံၢ်ဃာ်က့ၤဝဲဒၣ် ပတၢ်ဒဲးဘးန့ၣ်လီၤ. အဝဲအံၤလီၤဂာ်ဝဲဒၣ် ဒ်သိးလၢ ပှၤတဂၤလၢပအဲၣ်အီၤန့ၣ် ပတထံၣ်အဝဲအတၢ်ကမၣ်လၢၤဘၣ်. ပတၢ်အဲၣ်န့ၣ် လုၢ်ဘၢဝဲဒၣ် ပှၤတဂၤလၢ အတၢ်ကမၣ်အိၣ်ဒၣ်လဲာ် ပတထံၣ်ဝဲလၢၤဘၣ်. ဖဲန့ၣ် ပသးခုဒိၣ်မးလၢပအိၣ်ဝဲဒီး ယွၤတဂၤလၢအဲၣ်ပှၤနီၢ်နီၢ်, ကဒဲးဘၣ်ဒီး အတၢ်အဲၣ်န့ၣ် ဒိၣ်ဝဲဆံးအါဖဲအံၤန့ၣ် တုၤဒၣ်လဲာ်လၢအဝဲလုၢ်ထီၣ်ဝဲဒၣ် အသးသမူလၢထူၣ်စုညါလိၤ ခီဖျိလၢအဝဲအဲၣ်ဘၣ်ဝဲဒၣ်နၤယၤသ့ၣ်တဖၣ်အဃိန့ၣ်လီၤ. ဖံလံးပံးခိၣ် 2 အဆၢဖိ 8 န့ၣ် အဝဲဆီၣ်လီၤဝဲဒၣ်အနီၢ်ကစၢ်သး ဒီးဒိကနၣ်ဝဲဒၣ်ယွၤအကလုၢ်, ဒီးသံဝဲဒၣ်ဒ်ပှၤမၤတၢ်ကမၣ်တဂၤအသိး လၢထူၣ်စုညါလိၤန့ၣ်လီၤ. ယွၤအဲၣ်ပှၤဆံးအါလဲၣ်, ဒီးပသ့ၣ်ညါဝဲဒၣ်အတၢ်အဲၣ်အိၣ်ဖျါဝဲ, ဒီး evidence အိၣ်ဝဲလၢထူၣ်စုညါလိၤ လၢတၢ်ပျၢ်ထီၣ်လၢထူၣ်စုညါလိၤန့ၣ်လီၤ. အဃိန့ၣ် အဝဲနာ်က့န့ၣ် အဝဲမုၢ်လၢ်ဝဲစ့ၢ်ကီးလၢပကအဲၣ်ဆၢကဒါက့ၤအီၤလီၤ. ဒီးယိၤဟၣ်အိၣ် 14 အဆၢဖိ 5 န့ၣ် စံးဝဲဒ်လဲၣ်, သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်သုကိးနီၢ်ဒဲးထူးတီၤ, မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးလီၤ. က့ၤက့ၤလံ ခဲအံၤပကဆဲးလၢတၢ်မၤလိအသီတတီၤကဒီး, တၢ်မၤလိမုၢ်လွံၢ်နံၤတနံၤညါအံၤန့ၣ် အခိၣ်တီန့ၣ် နမ့ၢ်အဲၣ်ယၤဒီးတိၢ်န့ၢ်တၢ်မၤလိာ်တက့ၢ်. တၢ်မၤလိတခါအံၤ ပနၢ်ပၢၢ်ဘၣ်ညီလီၤ, ပတလိၣ်တဲအါလၢၤဘၣ်. သနာ်က့န့ၣ် ပမၤထွဲဘၣ်အီၤန့ၣ် ကကီသ့သ့လီၤ. အဃိပကနုာ်တၢ်မၤလိ ဖဲပထံၣ်န့ၢ်အီၤလၢတၢ်ကလုၢ်ထူန့ၣ် ပသ့ၣ်ညါစ့ၢ်ကီးလီၤ. ယၤကိာ် 14 ဆၢဖိ 15, သုမ့ၢ်အဲၣ်ယၤဒီးတိၢ်န့ၢ်တၢ်မၤလိာ်တဖၣ်တက့ၢ်. ပမ့ၢ်ကွၢ်လၢပှၤအံၣ်စရ့လးဖိ, ကစၢ်ယွၤကိးဝဲသ့ၣ်, ကစၢ်ယွၤကွဲဝဲသ့ၣ်လၢ ကဟဲက့ၤလၢကစၢ်ယွၤမဲာ်ညါ, ဒီးမၤပိာ်ထွဲကစၢ်ကလုၢ်ကထါ ဒီးအဲၣ်ဆၢကစၢ်ယွၤလီၤ. ဒ်ကစၢ်ယွၤအဲၣ်အဝဲသ့ၣ်အသိးန့ၣ် ကစၢ်ယွၤစ့ၢ်ကီး ဆၢလၢအဝဲသ့ၣ်န့ၣ် ကအဲၣ်ဆၢက့ၤအီၤခီဖျိလၢတၢ်ဒိကနၣ်စ့ၢ်ကီးလီၤ. ပှၤတဂၤလၢနတဲအီၤလၢနအဲၣ်အီၤ, နမ့ၢ်တကနၣ်အကလုၢ်ဘၣ်န့ၣ်, မ့ၢ်နအဲၣ်အီၤစ့ၢ်ကီး, နဆိကမိၣ်သး, တၢ်မၤလိတမံၤ မ့ၢ်တၢ်မၤလိအကီဘၣ်, ဆိကမိၣ်သးဘၣ်. ပှၤတဂၤလၢနတဲနအဲၣ်အီၤ, ယွၤတဂၤလၢနတဲနဘါအီၤ, ယွၤတဂၤလၢနတဲနအဲၣ်အီၤ, နမ့ၢ်တဒိကနၣ်ကလုၢ်ဘၣ်န့ၣ် မ့ၢ်နအဲၣ်အီၤစ့ၢ်ကီး. ဒီးယွၤဘၣ်သးလၢ နကဒိကနၣ်ကလုၢ် ခီဖျိလၢနအဲၣ်ဆၢက့ၤအီၤ, ယွၤဘၣ်သးလၢနအဲၣ်အီၤ ခီဖျိလၢနဒိကနၣ်ကလုၢ်, မ့ၢ်တၢ်ဒ်သိးသိးလီၤ. ယမ့ၢ်အဲၣ်အီၤဒီးယကဒိကနၣ်ကလုၢ်လီၤ. ယမ့ၢ်ဒိကနၣ်ကလုၢ်ဒီးယကအဲၣ်အီၤလီၤ. တၢ်ဒိကနၣ်န့ၣ် အိၣ်ဝဲအါမံၤစ့ၢ်ကီး. တဘျီတခီၣ်န့ၣ်လၢပသးပူၤန့ၣ် ပဒိကနၣ်တၢ်ခီဖျိလၢပပျံၤတၢ်, ပဒိကနၣ်တၢ်ခီဖျိလၢပတဘၣ်သးလၢတၢ်ကီတၢ်ခဲလီၤဘၣ်ပှၤဘၣ်. မ့ၢ်တၢ်ဃီ တကမၣ်ဘၣ်. သနာ်က့န့ၣ် ယွၤအကလုၢ်ကထါ, ယွၤတၢ်မၤလိာ်ဘီ 10 လၢအဟ့ၣ်လီၤပှၤ သ့ၣ်တဖၣ်အံၤန့ၣ် ယွၤဘၣ်သးလၢ ပအဲၣ်အီၤအဃိန့ၣ် ပကဒိကနၣ်အီၤလီၤ. ယွၤတၢ်မၤလိာ်ဘီ 10 တဖၣ်ဂ့ၤမးနီၤ, ခီမ့ၢ်န့ၣ် အဲၣ်ပှၤလၢနဃၢၤ ဒီးအဲၣ်ယွၤ, ကိးထီၣ်ယွၤနကစၢ်မံၤလၢတၢ်ကလီပူၤတဂ့ၤ, ဘါထီၣ်ယွၤထဲတဂၤ, တိၢ်န့ၢ်ကစၢ်အိၣ်ဘှံးနံၤစီဆှံ, ယူးယီၣ်နမိၢ်နပၢ်, ဟုၣ်တၢ်တဂ့ၤ, မၤသံတၢ်တဂ့ၤ, တဲအီၣ်ပှၤဂ့ၢ်လၢတၢ်အၢတၢ်သီပူၤသ့ၣ်တဖၣ်တဂ့ၤ, ဒီးအဲၣ်ဘၣ်ဖိအဲၣ်ဘၣ်မါတဂ့ၤ, သူၣ်လီၤသးကွံပှၤလၢနဃၢၤတၢ်တဂ့ၤ, တၢ်သ့ၣ်တဖၣ်န့ၣ်နီၤ မ့ၢ်တၢ်တခါလၢအဂ့ၤလၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. ယွၤထံၣ်ဝဲလၢအဂ့ၤလၢပဂီၢ်ဒီး ယွၤဘၣ်သးလၢ ပကမၤပိာ်ထွဲလီၤ. ဘၣ်မနုၤလၢပမ့ၢ်မၤပိာ်ထွဲဒီး ကဂ့ၤလၢပဂီၢ် ကဂ့ၤလၢပှၤလၢပခိၣ်ပဃၢၤအဂီၢ်လီၤ. သနာ်က့ ပတၢ်ဂ့ၢ်အရ့ဒိၣ်ကတၢၢ်လၢပကမၤပိာ်ထွဲအီၤန့ၣ် ကမ့ၢ်ဝဲဒၣ်လၢ မ့ၢ်လၢပအဲၣ်ဝဲဒၣ်ယွၤတဂၤ, ဘၣ်မနုၤလၢပဘၣ်အဲၣ်အီၤလဲၣ်. ယွၤတဂၤလၢအဆိၣ်ဂ့ၤပှၤ, ယွၤတဂၤလၢအမၤစၢၤပှၤ, ယွၤတဂၤလၢအမၤပူၤမၤဖျဲးပှၤ, ယွၤတဂၤလၢအအုၣ်ခီၣ်က့ၤပှၤ, ယွၤတဂၤလၢအအဲၣ်ပှၤအံၤန့ၣ် ပတဘၣ်သးအဲၣ်ဆၢက့ၤအီၤဧါ. ပမ့ၢ်ဘၣ်သးအဲၣ်ဆၢက့ၤအီၤဒီး တၢ်လၢအမၢပှၤသ့ၣ်တဖၣ်, တၢ်လၢအမၤလီၤပှၤသ့ၣ်တဖၣ်န့ၣ် ပတဘၣ်သးမၤပိာ်ထွဲဧါ. ဘၣ်မနုၤတၢ်လၢအမၢလီၤပှၤသ့ၣ်တဖၣ်န့ၣ် တမ့ၢ်တၢ်တခါလၢအကီဘၣ်. တၢ်တခါလၢအထံၣ်ဝဲလၢအဂ့ၤလၢပဂီၢ်အဃိန့ၣ် အဝဲမၢပမၤလီၤ. ဒီး 1 ယိၤဟၣ် ခိၣ် 5 ဆၢဖိ 3 န့ၣ် စံးဝဲဒ်လဲၣ်န့ၣ်, တၢ်အဲၣ်ယွၤန့ၣ်မ့ၢ်တၢ်အံၤလီၤ. တၢ်အဲၣ်ယွၤန့ၣ်မ့ၢ်တၢ်ဒိကနၣ် ဒီးတၢ်မၤပိာ်ထွဲကစၢ်ယွၤအကလုၢ်ကထါအတၢ်မၤလိဘီတဆံလီၤ. ဒီးကစၢ်ယွၤကလုၢ်န့ၣ် တၢ်မၤလိဘီတဆံန့ၣ် တမ့ၢ်တၢ်တခါလၢအကီဘၣ်, တမ့ၢ်တၢ်တခါလၢအဃၢလၢပဂီၢ်ဘၣ်. ဒီးအဃိပမ့ၢ်အဲၣ်အီၤန့ၣ် ပမၤကဲ, တဲဝဲလဲၣ်, နမ့ၢ်အဲၣ်န့ၣ် နမၤပိာ်ထွဲကဲနီၤ. အဃိ ကစၢ်ယွၤကိးဂၤနၤယၤပှၤဖဲ ပကကွၢ်လီၤက့ၤပသး, မ့ၢ်ပအဲၣ်ယွၤထဲလဲၣ်. တၢ်လၢပမၤသ့ၣ်တဖၣ်န့ၣ် ပမၤလၢတၢ်အဲၣ်အဖီခိၣ်ဧါ, မ့တမ့ၢ်ပမၤလၢပှၤဂၤကထံၣ်လၢပတၢ်ဂ့ၤတၢ်ဝါအဃိဧါ. ပတဲနၤအဒိ ညီကတၢၢ်ဒ်သိးလၢပအိၣ်ဒၣ်ဆၢကတီၢ်ခဲအံၤ လၢတၢ်ဆူးတၢ်ဆါဆၢကတီၢ်ခဲအံၤန့ၣ်နီၤ, နမ့ၢ်ဟးထီၣ်တၢ်ချၢ ဒ်သိးဖဲယအိၣ်တၢ်လီၢ် နမ့ၢ်ဟးထီၣ်တၢ်ချၢန့ၣ် နမ့ၢ်တဒိးမဲာ်သၣ် နမ့ၢ်တကးဘၢမဲာ်သၣ်ဘၣ်န့ၣ် နဒ့ခံနကိာ်ပူၤဘၣ်န့ၣ် ပှၤကအီၣ်လီၤနၤခံပီၢ်. အဃိန့ၣ် ယမ့ၢ်ဟးထီၣ်တၢ်ချၢန့ၣ် ယဘၣ်ကးဘၢမဲာ်သၣ်မးလီၤ. မ့ၢ်တကးဘၢန့ၣ်ခံပီၢ် တၢ်ဂ့ၢ်မနုၤလီၤ. တဘျီတခီၣ်န့ၣ် တၢ်ဂ့ၢ်န့ၣ် ကမ့ၢ်ဝဲဒၣ် ယတဘၣ်သးလၢပှၤအီၣ်လီၤယၤဘၣ် မ့ၢ်ဧါနီၤ, က့တအိၣ်ဘၣ် ခံပီၢ်ညါဒီး မ့တမ့ၢ်ဘၣ်ဟီန့ၣ် ယဘၣ်သးလၢ ယတဘၣ်သးတၢ်ဆူးတၢ်ဆါဘၣ်, ယတဘၣ်တၢ်ဆူးတၢ်ဆါကဘၣ်ယၤဘၣ်, ယတဘၣ်သးကူစ့ၢ်ကီးပှၤဂၤဘၣ်. အဃိ မ့ၢ်ယကးဘၢယနဒ့ခံဒီးတၢ်ဂ့ၢ်ယဲန့ၣ်ဃီ ကစၢ်ယွၤစ့ၢ်ကီးနီၤ ပဒိကနၣ်ကလုၢ်န့ၣ်လၢမတၤဒ်အဂီၢ်လဲၣ်. ပဒိကနၣ်ကလုၢ်လၢ ပကဘၣ်သးဆဲးက့ၤဆဲးဝါသးဃီ, မ့တမ့ၢ်ပဒိကနၣ်ကလုၢ်လၢ ပအဲၣ်အီၤဃီ, ပမ့ၢ်အဲၣ်အီၤဒီး တမ့ၢ်တၢ်တခါလၢအကီလၢပဂီၢ်ဘၣ်. မ့ၢ်ကွၢ်လံာ် 5 မိၤၡ့ခိၣ် 5 အဆၢဖိ 10, 5 မိၤၡ့ခိၣ် 7 အဆၢဖိ 9, 5 မိၤၡ့ခိၣ် 10 အဆၢဖိ 12, 13, 5 မိၤၡ့ခိၣ် 11 အဆၢဖိ 1, 5 မိၤၡ့ခိၣ် 19 အဆၢဖိ 9 နမ့ၢ်ကွၢ်ဖဲန့ၣ်နီၤ, လံာ်စီဆှံတဲဒၣ်ကစၢ်ယွၤန့ၣ် သူၣ်ကညီၤသးကညီၤ, အဲၣ်ပှၤလၢအအဲၣ်အီၤ, ဒီးမၤပိာ်ထွဲအတၢ်မၤလိာ်လီၤ. ဒီးကစၢ်ယွၤလီၢ်ကီဝဲလၢနၤယၤပှၤသ့ၣ်တဖၣ်န့ၣ် ပကမၤပိာ်ထွဲအတၢ်မၤလိာ်လၢ ကစၢ်ယွၤဆိၣ်ဂ့ၤဝဲဒၣ်ပှၤလၢအပိာ်ထွဲဝဲဒၣ်အတၢ်မၤလိာ်အကလုၢ်ကထါသ့ၣ်တဖၣ်လီၤ. အဃိ က့ၤဖးဖဲန့ၣ် ကစၢ်ယွၤန့ၣ် လီၢ်ကီဝဲဒၣ်လၢ ပကအဲၣ်ဆၢဂ့ၤအီၤဆၢဂ့ၤအီၤလီၤ. ဒ်အမ့ၢ်ဝဲဒၣ်ကစၢ်လၢအအဲၣ်ပှၤတဂၤအသိးဒီး ကစၢ်စ့ၢ်ကီးန့ၣ် လီၢ်ကီဝဲဒၣ်လၢပကအဲၣ်အီၤစ့ၢ်ကီးလီၤ. အဃိဒီပုၢ်ဝဲၢ်သ့ၣ်နီၤ, ပကကွၢ်လီၤက့ၤပသးတနံၤညါအံၤ, မ့ၢ်ပအဲၣ်ဆၢဂ့ၤအီၤထဲလဲၣ်, မ့ၢ်ပတၢ်အဲၣ်အီၤအိၣ်ထဲလဲၣ်, ဒီးပတၢ်အဲၣ်အီၤမ့ၢ်အိၣ်သၢပျၢၤဒီး မ့ၢ်ပဒိကနၣ်ကလုၢ်စ့ၢ်ကီးဧါ. အဃိ ပကကွၢ်လီၤက့ၤပသးတနံၤညါအံၤဒီး မၤဂ့ၤထီၣ်ပတၢ်အဲၣ်လၢကစၢ်ယွၤအဂ့ၢ်လဲၣ်နီၤ, ပသ့ၣ်ညါလၢကစၢ်ယွၤအဲၣ်ပှၤဒိၣ်မး, အဃိန့ၣ် မၤဂ့ၤထီၣ်ပတၢ်အဲၣ်ဒီးအီၤ, ဒီးမၤပူၤက့ၤအတၢ်မၤလိာ်စ့ၢ်ကီးန့ၣ်တက့ၢ်. တၢ်ဘျုးလီၤ. ကစၢ်ယွၤအဘျုးအဖှိၣ် ပဒိးန့ၢ်ဘၣ်ဝဲဒၣ် တၢ်ဆၢကတီၢ်ဂ့ၤဒီးတၢ်ခွဲးတၢ်ယာ်ဂ့ၤလၢပကမၤလိသကိး အိၣ်ဘှံးနံၤတၢ်မၤလိန့ၣ်လီၤ. ခဲအံၤ ပကလဲၤလၢ Thursday မုၢ် 5 နံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်မၤလိာ်အခီၣ်ထံးတထံး လံာ်စီဆှံအလီၢ်လံၤတကတြူၢ် ဒီးလံာ်စီဆှံအသီတကတြူၢ်န့ၣ် ဒုးနဲၣ်ဖျါထီၣ်ဝဲ ကစၢ်ယွၤအတၢ်ဂ့ၤတၢ်ဝါ ဒီးအတၢ်အဲၣ်တၢ်ကွံအဂ့ၢ်အကျိၤန့ၣ်လီၤ. ပဝဲဒၣ်ပကဲထီၣ်ပှၤခရံာ်ဖိသ့ၣ်တဖၣ် ပသ့ၣ်ညါလၢကစၢ်ယွၤန့ၣ်မ့ၢ်ဝဲဒၣ် တၢ်အဲၣ်တၢ်ကွံအကစၢ်န့ၣ်လီၤ. ဘၣ်ဆၣ်ပှၤခရံာ်ဖိတနီၤနီၤ တလူၤပိာ်ထွဲဝဲဒၣ် လံာ်စီဆှံအလီၢ်လံၤတကတြူၢ်လၢၤဘၣ်. အဝဲသ့ၣ်တဲဝဲလၢ ပတလိၣ်လူၤပိာ်ထွဲဝဲ လံာ်စီဆှံအလီၢ်လံၤတကတြူၢ်လၢၤဘၣ် ဖဲကစၢ်ယ့ၣ်ၡူးခရံာ် ဟဲလီၤလၢဟီၣ်ခိၣ်ချၢဝံၤအလီၢ်ခံန့ၣ်လီၤ. တၢ်ဆိကမိၣ်တဖၣ်အံၤ မ့ၢ်တၢ်ကမၣ်ဖးဒိၣ်တခါလီၤ. လံာ်စီဆှံအလီၢ်လံၤတကတြူၢ်ဒီးလံာ်စီဆှံအသီတကတြူၢ်အံၤ ပနီၤဖးအီၤတသ့ဘၣ်, ခီဖျိလၢအဘၣ်ထွဲလိာ်သးန့ၣ်လီၤ. ပမ့ၢ်ထုးကွံာ်လံာ်စီဆှံအလီၢ်လံၤတကတြူၢ်န့ၣ် လံာ်စီဆှံအသီတကတြူၢ်အံၤ အခီပညီတအိၣ်လၢၤဘၣ်န့ၣ်လီၤ. ပမ့ၢ်ဖးဖဲမၢ်ကူးခိၣ် 12 ဆၢဖိ 28 တုၤလၢ 30 န့ၣ်လီၤ. ပှၤကွဲးလံာ်, ပှၤသ့လံာ်သ့လဲၢ်, ပှၤသ့တၢ်သိၣ်တၢ်သီတဂၤ သံကွၢ်ကစၢ်ယ့ၣ်ၡူးခရံာ်လၢ တၢ်မၤလိာ်ခဲလၢာ်အကျါန့ၣ် အခိၣ်သ့ၣ်မ့ၢ်ဖဲလဲၣ်တထံၣ်လဲၣ်. ဒီးပကထံၣ်ဘၣ်ဖဲန့ၣ်, ဒီးယ့ၣ်ၡူးစံးဆၢက့ၤအီၤဒ်လဲၣ်, ဒီးယ့ၣ်ၡူးဒိးန့ၢ်ဘၣ်တၢ်စံးဆၢဖဲလဲၣ်. ဒီးပမ့ၢ်ကွၢ်ဒီး ပကသံကွၢ် ဘၣ်မနုၤဃိပှၤသ့ၣ်တဖၣ်န့ၣ် သ့လံာ်သ့လဲၢ်, ပှၤယူဒၤဖိ, ပှၤကွဲးလံာ်ဖိ, ပှၤသ့လံာ်သ့လဲၢ်, ပှၤသ့တၢ်သိၣ်တၢ်သီ, ဘၣ်မနုၤဃိအဝဲသံကွၢ်ကစၢ်ယ့ၣ်ၡူးခရံာ် တၢ်သံကွၢ်တဖျၢၣ်လဲၣ်နီၤ. ပမ့ၢ်ကွၢ်ဖဲနီၤ ပှၤယူဒၤအဖိသ့ၣ်တဖၣ်န့ၣ် အိၣ်ဒီးအတၢ်သိၣ်တၢ်သီ 613 ထံၣ်န့ၣ်လီၤ. ဒီးအဝဲသ့ၣ်နာ်ဝဲဒီး ဒိကနၣ်ဝဲဒၣ် ဒီးလူၤပိာ်ထွဲဝဲဒၣ် တၢ်သိၣ်တၢ်သီ 613 ထံၣ်န့ၣ်လီၤ. အဃိန့ၣ် တမ့ၢ်တၢ်လီၤကမၢကမၣ်ဘၣ်ဖဲအဝဲသံကွၢ်ဝဲဒၣ် ကစၢ်ယ့ၣ်ၡူးခရံာ် လၢတၢ်မၤလိာ်အခိၣ်သ့ၣ်မ့ၢ်ဖဲလဲၣ်တထံၣ်န့ၣ်လီၤ. ဒီးအဃိန့ၣ် အဝဲအဲၣ်ဒိးသ့ၣ်ညါဝဲ တၢ်မၤလိာ်ဖဲလဲၣ်တထံၣ်လဲၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. ဒီးအခိၣ်သ့ၣ်ဖဲလဲၣ်တထံၣ်န့ၣ်လီၤ. ပကကွၢ်ဖဲတစဲးဖိနီၤ, ပကွၢ်ဖဲ မၤကိးအခိၣ် 12 ဆၢဖိ 28 တုၤလၢ 30 နီၤ, ယကဖးဖဲတစဲးဖိနီၤ. ဒီးပှၤကွဲးလံာ်တဂၤဟဲ ဒီးနၢ်ဟူလၢအဝဲသ့ၣ်အတၢ်သံကွၢ်လိာ်အသးဒီးသ့ၣ်ညါဝဲလၢအစံးဆၢတၢ်ဘၣ်ဒီးသံကွၢ်အီၤ, တၢ်မၤလိာ်ခဲလၢာ်အကျါန့ၣ် အခိၣ်သ့ၣ်မ့ၢ်ဖဲလဲၣ်တထံၣ်လဲၣ်. ဒီးယ့ၣ်ၡူးစံးဆၢအီၤလၢတၢ်မၤလိာ်ခဲလၢာ်အကျါအခိၣ်သ့ၣ်စံးဝဲဒၣ်, ကနၣ်တက့ၢ်, အံၣ်စရ့လးဧၢ, ယွၤပကစၢ်န့ၣ်မ့ၢ်ယွၤတဂၤဃီလီၤ. ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်, ဒီးနဂံၢ်နဘါခဲလၢာ်လီၤ. ဒီးပကွၢ်ကဒီးဖဲ 5 မိၤၡ့ခိၣ် 6 ဆၢဖိ 4 တုၤလၢ 5 နီၤ, ယ့ၣ်ၡူးခရံာ်စံးဆၢဝဲဒ်လဲၣ်နီၤ, မ့ၢ်ကွၢ်ဖဲန့ၣ် လီၤဂာ်လီၤသးနီၤ လံာ်စီဆှံခံဆၢနီၤ. ပကဖးဖဲ 5 မိၤၡ့ခိၣ် 6 ဆၢဖိ 4 တုၤလၢ 5 နီၤ, ကနၣ်တက့ၢ်, အံၣ်စရ့လးဧၢ, ယွၤပကစၢ်န့ၣ်မ့ၢ်ယွၤတဂၤဃီလီၤ. ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. အဃိန့ၣ် လံာ်စီဆှံခံခိၣ်အံၤ အဝဲဘၣ်ထွဲလိာ်သးလီၤ. အဝဲတခိၣ်န့ၣ်အိၣ်ဝဲဒၣ်လံာ်စီဆှံအလီၢ်လံၤတကတြူၢ်, အဝဲတခိၣ်န့ၣ်အိၣ်ဝဲဒၣ်လံာ်စီဆှံအသီတကတြူၢ်လီၤ. အဃိန့ၣ် တၢ်ဒုးနဲၣ်ဖျါထီၣ်ဖဲနီၤ တၢ်ဂ့ၢ်ခိၣ်တီလၢလံာ်စီဆှံခံခိၣ်အံၤနီၤ, တၢထံၣ်န့ၣ်ကဲဒၣ် ယွၤပကစၢ်န့ၣ်မ့ၢ်ယွၤတဂၤဃီလီၤ. ယွၤပကစၢ်န့ၣ်မ့ၢ်ယွၤတဂၤဃီလီၤ. ဒီးခံထံၣ်တထံၣ်န့ၣ် နကဘၣ်အဲၣ်ယွၤနကစၢ် မ့ၢ်ဧါ, လၢနသူၣ်ကံၢ်သးလဲ, ဒီးလၢနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်န့ၣ်လီၤ. အဃိန့ၣ် တၢထံၣ်န့ၣ် ယွၤပကစၢ်မ့ၢ်ယွၤတဂၤဃီ, ခံထံၣ်တထံၣ်န့ၣ် နကဘၣ်အဲၣ်ယွၤနကစၢ် လၢတၢ်ခဲလၢာ်အပူၤလီၤ. အဃိန့ၣ် တၢ်အဲၣ်တၢ်ကွံန့ၣ် မ့ၢ်တၢ်အရ့ဒိၣ်တခါလၢပကဒိကနၣ်ကစၢ်ယွၤအတၢ်မၤလိာ်သ့ၣ်တဖၣ်န့ၣ်လီၤ. တၢ်အဲၣ်တခါအံၤ မ့ၢ်တၢ်အဲၣ်လၢအလီၤဆီတခါန့ၣ်လီၤ. တၢ်အဲၣ်ယွၤတခါအံၤ ဟဲခီဖျိလၢ ပတၢ်သ့ၣ်ညါအီၤလီၤတံၢ်လီၤဆဲး ဒီးပတၢ်ရ့လိာ်သးဒီးကစၢ်ယွၤဘူးဘူးတံၢ်တံၢ်န့ၣ်လီၤ. ပမိၢ်ပှၢ်ဒီတဂၤညါ, ပနီၢ်ခိပနီၢ်သး, ပတၢ်ဆိကမိၣ်ဆိကမးသ့ၣ်တဖၣ်အံၤ အိၣ်ပှဲၤဒီးတၢ်အဲၣ်တခါအံၤန့ၣ်လီၤ. လၢမုၢ်နံၤခံကတၢၢ်န့ၣ် ပှၤကိးဂၤဒဲး ကဘၣ်အိၣ်ဒီးအတၢ်ဃုထၢဒီးအတၢ်ဆၢတဲာ်န့ၣ်လီၤ. အဝဲသ့ၣ်ကဃုထၢဝဲဒၣ် တၢ်အၢဧါဒီးတၢ်ဂ့ၤဧါန့ၣ်လီၤ. လၢမုၢ်နံၤခံကတၢၢ်န့ၣ် ပတၢ်တီတၢ်လိၤဒီးယွၤဒီးပတၢ်အဲၣ်ယွၤသ့ၣ်တဖၣ်န့ၣ် အဆၢကအိၣ်ဖျါထီၣ်လၢပတၢ်ဆၢတဲာ်ဒီးပတၢ်ပာ်လီၤသးအပူၤန့ၣ်လီၤ. ပမ့ၢ်ကွၢ်ဖဲလီၣ်ဖျါခိၣ် 12 ဆၢဖိ 17, လီၣ်ဖျါခိၣ် 13 ဆၢဖိ 15, လီၣ်ဖျါခိၣ် 14 ဆၢဖိ 1, ဆၢဖိ 4 ဒီးဆၢဖိ 5 န့ၣ် အဒုးနဲၣ်ဖျါဝဲလၢ မုၢ်နံၤခံကတၢၢ်တၢ်ကဘၣ်မၤသးသ့ၣ်တဖၣ်လီၤ. ဒီးအလီၢ်ခံကတၢၢ်န့ၣ် ကစၢ်ယွၤအတၢ်မၤလိာ်တဖၣ်အံၤ ကမ့ၢ်တၢ်တခါလၢ အကါဒိၣ်လၢပတၢ်ဆၢတဲာ်အပူၤလီၤ. ပကဖးဖဲ လီၣ်ဖျါခိၣ် 14 ဆၢဖိ 12 နီၤ, တဲဝဲဒၣ်ဒ်အံၤနီၤ, ဖဲအံၤမ့ၢ်ပှၤစီဆှံအတၢ်ဝံသးစူၤ, ပှၤလၢအတိၢ်န့ၢ်ယွၤအကလုၢ်အကထါဒီးတၢ်နာ်ဘၣ်ဃးဒီးယ့ၣ်ၡူးန့ၣ်လီၤ. အဃိန့ၣ် အလီၢ်ခံကတၢၢ်န့ၣ်နီၤ, ပတၢ်ဒိကနၣ်ဒီးပတၢ်နာ်ယွၤသ့ၣ်တဖၣ်န့ၣ် ကအိၣ်ဖျါထီၣ်ဝဲလၢ ပတၢ်ပာ်လီၤသးအပူၤ, ပတၢ်ဆၢတဲာ်အပူၤလီၤ. ဒီးပမ့မ့ၢ်ပှၤစီဆှံဖိသ့ၣ်တဖၣ်န့ၣ် ပကဒိကနၣ်ကစၢ်ယွၤတုၤလၢတၢ်လီၢ်ခံကတၢၢ်န့ၣ်လီၤ. အဃိန့ၣ် ပှၤလၢအအဲၣ်ကစၢ်ယွၤလၢလၢာ်ဆ့ဆ့သ့ၣ်တဖၣ်န့ၣ် ကဒိကနၣ်ကစၢ်ယွၤ တုၤလၢတၢ်အစိၤကတၢၢ်န့ၣ်လီၤ. အဝဲသ့ၣ်မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်နာ်တၢ်ဖှီၣ်တၢ်ကီတၢ်ခဲ တၢ်မၤသံမၤဝီဒၣ်လဲာ် အတၢ်စူၢ်တၢ်နာ်ဒီးအတၢ်အဲၣ်ယွၤတၢ်ဒိကနၣ်ကစၢ်အကလုၢ်ကထါန့ၣ် တလီၤမၢ်နီတဘျီဘၣ်, ကအိၣ်ဂၢၢ်ကျၢၤဝဲလီၤစိၤလီၤထီန့ၣ်လီၤ. အဃိန့ၣ် ပတၢ်အဲၣ်ကစၢ်ယွၤလၢလၢာ်ဆ့ဆ့အံၤ သ့ဖဲပသ့ၣ်ညါဝဲဒၣ်ကစၢ်ယွၤအတၢ်အဲၣ်, ပသ့ၣ်ညါဝဲဒၣ်ကစၢ်ယွၤအတၢ်သးကညီၤပှၤ, ဒီးပသ့ၣ်ညါဝဲဒၣ်ကစၢ်ယွၤအတၢ်ပျၢ်က့ၤပတၢ်ကမၣ်န့ၣ်လီၤ. တၢ်ဘျုးဒိၣ်မးလီၤ. ဂ့ၤလံ, ခဲအံၤပတုၤဃီၤလၢတၢ်မၤလိအကတၢၢ်လံ. ယစံးဘျုးဘၣ်သရၣ်ကိးနီၢ်ဂၤဒဲးလၢနလီၤခီလီၤဝဲဒၣ်အိၣ်ဘှံးနံၤတၢ်မၤလိန့ၣ်လီၤ. တချုးလၢပမၤကတၢၢ်ဒံးဘၣ်အခါန့ၣ်န့ၣ် ယအဲၣ်ဒိးက့ၤပာ်ဖျါထီၣ်ကဒါက့ၤ တၢ်ဂ့ၢ်လၢပသ့ၣ်ညါတ့ၢ် ဒီးလၢသရၣ်တဂၤအံၤ ကွဲးဖျါဝဲဒၣ်ဖဲအံၤန့ၣ်လီၤ. တၢ်ကွဲးတခါအံၤအီၤဒ်န့ၣ် ပမ့ၢ်အဲၣ်ဒိးက့ၤဖးအီၤဒ်န့ၣ် ပကထံၣ်န့ၢ်အီၤလၢ The Great Controversy ကဘျံးပၤ 651 ဒီး 652 အပူၤ လၢဘၣ်တၢ်ကွဲးအီၤလၢ Ellen White န့ၣ်လီၤ. စံးဝဲဒၣ်ဒ်လဲၣ်န့ၣ်, ဒ်န့ၣ် ကစၢ်ယ့ၣ်ၡူးခရံာ်အထူၣ်စုညါတခါအံၤကမ့ၢ်ဝဲဒၣ် ပှၤလၢအဘၣ်တၢ်ပူၤဖျဲးသ့ၣ်တဖၣ်အတၢ်သးဝံၣ်န့ၣ်လီၤ. ခီပညီန့ၣ် ပှၤလၢအဘၣ်တၢ်ပူၤဖျဲးသ့ၣ်တဖၣ်န့ၣ် ကသးဝံၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်သူၣ်ဒံသး, ဒီးထူၣ်စုညါန့ၣ် အဝဲသ့ၣ်ကပာ်ဖျါထီၣ်ဝဲဒၣ်, ဒီးကသးဝံၣ်ဝဲဒၣ်ထီဘိန့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အမ့ၢ်ဝဲဒၣ်ယွၤ ဖိခွါ အမ့ၢ်စ့ၢ်ကီးယွၤလီၤ. ဒီးတ့လီၤဝဲဒၣ်မူခိၣ်ဒီးဟီၣ်ခိၣ်, ဃုာ်ဒီးအပၢ်ကစၢ်, ဒီးခီဖျိလၢပတၢ်ဒဲးဘးအဃိန့ၣ်ဒီး ဟဲလီၤဆီၣ်လီၤသး ဒီးတူၢ်တၢ်လၢပဂီၢ်န့ၣ်လီၤ. ခီဖျိလၢပတၢ်ဒဲးဘးအဃိန့ၣ် အသးတဲာ်ဖးဝဲဒၣ်, ဒီးရၤလီၤဝဲဒၣ်အသွံၣ် ဒီးပှ့ၤက့ၤပှၤလၢတၢ်ဒဲးဘးအပူၤန့ၣ်လီၤ. ဒီးမုၢ်ကိၢ်ဝဲတနံၤ ပှၤစီဆှံသ့ၣ်တဖၣ် ပှၤလၢဘၣ်တၢ်ပူၤဖျဲးသ့ၣ်တဖၣ်မ့ၢ်နီၤ ကသးဝံၣ်ဝဲဒၣ်တၢ်သးဝံၣ် လၢအမ့ၢ်ဝဲဒၣ် ဖဲအံၤ ကွဲးဝဲဒၣ်ဒ်လဲၣ်ဃီလဲၣ်န့ၣ်, ကြၢးဝဲဘၣ်ဝဲ, ကြၢးဝဲဘၣ်ဝဲ သိဖိလၢအဘၣ်တၢ်မၤသံအီၤ, ဒီးအုၣ်က့ၤခီၣ်က့ၤပှၤလၢယွၤ ခီဖျိအကစၢ်ဒၣ်ဝဲအသွံၣ်လၢအလုၢ်ဒိၣ်ပှ့ၤဒိၣ်အကတၢၢ်န့ၣ်လီၤ. တၢ်တခါအံၤကဲဝဲဒၣ်တၢ်သးဝံၣ်မ့ၢ်နီၤ, ပှၤလၢအဘၣ်တၢ်ပူၤဖျဲးသ့ၣ်တဖၣ်န့ၣ် ကသးဝံၣ်ဝဲဒၣ်တၢ်သးဝံၣ်တခါအံၤ လၢမုၢ်ကအိၣ်တနံၤမ့ၢ်နီၤ. ပမ့ၢ်လဲၤတုၤဘၣ်လၢမူခိၣ်ဘီမုၢ်န့ၣ် ယနာ်ယဲလၢ ပအဲၣ်ဒိးလဲၤတုၤလၢမူခိၣ်ဘီမုၢ်ကိးနီၢ်ဂၤဒဲးလီၤ. ဒီးတၢ်မၤလိဒ်ပကပာ်ကတၢၢ်ယဲဖဲန့ၣ်လီၤ. ဒီးတၢ်မၤလိခါဆူညါန့ၣ် အမ့ၢ်ဝဲဒၣ်တၢ်မၤလိယဲၢ်, တၢ်မၤလိအခိၣ်တီန့ၣ်မ့ၢ်ဝဲ ပှၤတမှံၤလၢနကျဲးစၢးအဂီၤထံး, ဒီးယကွဲးကဒီး နသုလၢကဟဲမၤလိသကိး တၢ်မၤလိဒီးပှၤန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.